ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်, ဒီးအဲၣ်တၢ်မ့ၢ်တၢ်တီဒီးအဲၣ်အပှၤကလုာ်နီၢ်နီၢ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ ဘၣ်ဃးဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢ ကးဒီးဖဲဒၣ် GOK ပှၤဘၣ်ရၤလီၤတၢ်သဘျ့ဝံၤအလီၢ်ခံန့ၣ် KNU ပှၤလၢအကလဲၤဝဲဒၣ်လၢ တၢ်မံဃုာ် အိၣ်ဃုာ်အီၣ်ဃုာ် တၢ်ကဲထီၣ်တၢ်တမံၤဃီဒီး ပယီၤသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်နာ်က့ ဂဲၤလီၤဆူၣ်ထီၣ်ဝဲ, မၤဆူၣ်ထီၣ်တၢ်ဟူးတၢ်ဂဲၤ, ဘၣ်မနုၤလဲၣ်န့ၣ် အဝဲသ့ၣ်က အခီၣ်တဃာ်အိၣ်ဘၣ်စၢၤအနံၣ် 70 ဘျဲၣ်လံအဃိန့ၣ်န့ၣ် ပှၤသ့ၣ်ညါအဝဲသ့ၣ် ဒီးပှၤနာ်န့ၢ်အဝဲသ့ၣ်ဒီး အဝဲသ့ၣ်ပကတဲလဲၣ် မ့ၢ်တမၤတၢ်လၢထံကီၢ်ဒီးပှၤကလုာ်အဂီၢ်လၢၤဘၣ်နာ်က့န့ၣ်န့ၣ် ဖျါလၢကမျၢၢ်အမဲာ် ကမျၢၢ်အတၢ်ကွၢ်န့ၣ် အိၣ်လၢ လီၢ်ဘၣ်ကျဲဘၣ်အိၣ်လၢစရီပူၤ လၢတၢ်န့ၣ်အဃိဒီး အဝဲသ့ၣ်ခဲခဲအံၤန့ၣ် လီၤကရ့ကရိဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ် လီၤဆီဆီဒၣ်တၢ် ပှၤလၢချၢန့ၢ်တၢ်လၢအကၠီၣ်ခံသ့ၣ်တဖၣ်န့ၣ် မ့ၢ်ဧါတမ့ၢ်ဧါန့ၣ် ခဲခဲန့ၣ် ပကလဲၤဒိကနၣ်ဝဲဒၣ် အဝဲန့ၣ်သရၣ်မၤတတၢ် အတၢ်ဟ့ၣ်ခီဟ့ၣ်နီၤတဆံးတက့ၢ် ဝံၤဒီး ယက အဝဲန့ၣ် တဲအါထီၣ်လၢအဂ့ၢ်အကျိၤ တစဲးဖိဝံၤဒီး ယကတဲပှဲၤက့ၤဘၣ်ဃးဒီး လၢယဒိးန့ၢ်ဘၣ်တၢ်ကစီၣ်လၢဘၣ်ဃးဒီး အဝဲန့ၣ် ပယီၤသုးမီၤစိရိၤ ဘိထီၣ်ဝဲဒၣ် အဝဲန့ၣ် KNU ခိၣ်နၢ်သ့ၣ်တဖၣ် KNLA ခိၣ်နၢ်သ့ၣ်တဖၣ် မၤဝဲဒ်လဲၣ်န့ၣ် ယကတဲပှဲၤ အဝဲန့ၣ်ဂ့ၤထီၣ်က့ၤတစဲးဖိ ဝံၤဒီးလၢအကတၢၢ်န့ၣ် ယကတဲ ဟ့ၣ်ပလီၢ်ဘၣ်ဃးဒီးသုးခိၣ်အဲၣ်ခွံ ဆီကဆီသတြူၤတစဲးဖိ တၢ်အိၣ်သးလၢယဒိးန့ၢ်ဘၣ်လၢကြၢးယဟ့ၣ်ပလီၢ်အဝဲန့ၣ် ခိၣ်နၢ်သ့ၣ်တဖၣ်လၢတၢ်အိၣ်သးဖီခိၣ် ယကတဲဟ့ၣ်ပလီၢ်ဘၣ်အဝဲန့ၣ် ဆီကဆီသတြူၤအခိၣ်အနၢ်သ့ၣ်တဖၣ်တဆံးတက့ၢ်. ခဲခဲအံၤန့ၣ် ပကကနၣ်သကိးဝဲဒၣ် သရၣ်မၤတတၢ်လၢပသ့ၣ်ညါလၢ သရၣ်ပှဲၤမူ အတၢ်ဟ့ၣ်ခီဟ့ၣ်နီၤတဆံးတက့ၢ်. ဒ်ယပာ်ဖျါအသိးန့ၣ် မ့ၢ်ဧါတမ့ၢ်ဧါန့ၣ် ယလဲၤဟံးန့ၢ်ဖဲအဝဲအတၢ်ဟ့ၣ်ခီဟ့ၣ်နီၤအံၤဒီး ယဟဲဆဲးရၤလီၤ ဒုးနၢ်ဟူဘၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိ ဒီးတဘျီကဒီး တနံၤညါအံၤ ကဲဝဲဒၣ်မုၢ်ဘူၣ်နံၤ, တနံၤညါကဲဝဲဒၣ်မုၢ်ဘူၣ်နံၤ, တနံၤညါဘူၣ်နံၤ မုၢ်နံၤညါကဲဝဲဒၣ် Saturday မ့ၢ်နီၤ, မုၢ်ဘူၣ်နံၤန့ၣ် Saturday, လါ January 17 သီ 2026 မ့ၢ်နီၤ. တၢ်အဲၣ်ဒိးတဲပျးသုဂီၢ်န့ၣ် တနံၤညါဘၣ်ဃးလၢ ဧရာဝတီ ကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ် ခီမီန့ၣ် တဲပျးဝဲဒၣ် Quiet Revolution ခီမီန့ၣ် တၢ်အိၣ်သးလၢပှၤကညီတၢ်အိၣ်သးခဲအံၤအိၣ်ခံဒူၣ်ဒုးလီၤတံၢ်လီၤမး, ပှၤလၢအကလီၤကီဝဲဒၣ်ကီၢ်ပယီၤ federal တဒူၣ်ဒီး ပှၤလၢအလီၤကီဝဲကီၢ်သူလ့ၤထံသဘျ့ကီၢ်သဘျ့တဒူၣ်မးနီၤ. အခီမီန့ၣ် လၢဧရာဝတီတၢ်ကွဲးဖီခိၣ်န့ၣ် ပှၤလၢအလီၤကီဝဲကီၢ်ပယီၤ federal တဒူၣ်န့ၣ်ဒုး ဟးတဲဝဲဒၣ်ပှၤသူၣ်ဘီၣ်သးစၢ် ပှၤဒူဖိသဝီဖိန့ၣ် လီၤဒုးလၢတၢ်ခီၣ်ထံးတၢ်ဖီလာ်တဲဝဲဒၣ်, လၢ ခင်မောင်ဝင်း တၢ်ကွဲးန့ၣ် ကွဲးဖျါထီၣ်ဝဲဒၣ်န့ၣ်မးနီၤ. ဒီး အဝဲန့ၣ်ကဲဝဲတၢ်ဂ့ၢ်တၢ် ပှၤလၢအလီၤကီဝဲထံသဘျ့ကီၢ်သဘျ့သ့ၣ်တဖၣ်အဂီၢ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ်မး, လၢခီဖျိလၢပှၤ ခီမီန့ၣ် ခီဖျိလၢပှၤလီၤကီဝဲဒၣ်ကီၢ်ပယီၤတၢ်အိၣ်ဃုာ်အီၣ်ဃုာ်ပကိးလၢ federal Burma သ့ၣ်တဖၣ်န့ၣ် ဟးလူၤတဲဝဲဒၣ်ပှၤဒူဖိသဝီဖိ ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လၢ တၢ်အိၣ်ဃုာ်အီၣ်ဃုာ်ဒီးပယီၤကီၢ်န့ၣ် ဂ့ၤဒိၣ်န့ၢ်ဒံးတၢ်မၤလၢထံသဘျ့ကီၢ်သဘျ့ဒံးမး, ဒီးဟးလူၤတဲ အဝဲန့ၣ်ဘၣ်ဃးဒီး ပှၤလၢအလီၤကီဝဲဒၣ်လၢတၢ်ကကဲထီၣ်တမံၤဃီဒီးပယီၤသုးမီၤစိရိၤသ့ၣ်တဖၣ်န့ၣ် လီၤကရ့ကရိဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် လီၤဆီဆီဒၣ်ပှၤလၢ အဝဲန့ၣ်အချၢန့ၢ်စၢၤဖဲအံၤသ့ၣ်တဖၣ် လၢတချၢန့ၢ်စၢၤလၢအပူၤကွံာ်ဘၣ်သ့ၣ်တဖၣ်န့ၣ် ပှၤလၢအလီၤကီဝဲဒၣ်လၢတၢ်ကကဲထီၣ်တၢ်တမံၤဃီဒီး အဝဲန့ၣ် ပယီၤသုးမီၤစိရိၤန့ၣ် လီၤကရ့ကရိဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် လၢတၢ်န့ၣ်အဃိဒီးဖဲအံၤန့ၣ် ယအဲၣ်ဒိးတဲအါထီၣ်တစဲးဖိဒ်အံၤ, လီၤဆီဆီဒၣ်မိၢ်ပၢ်သ့ၣ်တဖၣ်, မိၢ်ပၢ်သ့ၣ်တဖၣ်, မုၢ်ဂၤဖါတံၢ်သ့ၣ်တဖၣ်, ဖံဖုသ့ၣ်တဖၣ် မ့ၢ်တဟ့ၣ်ပလီၢ်က့ၤ အဒံၣ်အဖိအဖိအလံၤ အဖိဒိၣ်ကၢ်လံၤသ့ၣ်တဖၣ်လၢဘၣ်ဃးဒီး အဝဲန့ၣ်တၢ်လဲၤဆူထံသဘျ့ကီၢ်သဘျ့ဘၣ်ခီဒီး အဝဲသ့ၣ်ပှၤမ့ၢ်လီၤကရ့ကရိဘၣ်ဃးလၢ တၢ်လဲၤကဲထီၣ်တၢ်တမံၤဃီဒီးပယီၤသုးမီၤစိရိၤ တၢ်အိၣ်ဃုာ်အီၣ်ဃုာ်ဒီးပယီၤသုးမီၤစိရိၤန့ၣ်ဂ့ၤန့ၢ်ဒံး တၢ်လဲၤဆူထံသဘျ့ကီၢ်သဘျ့ဒ်န့ၣ်ခီဒီး ယဆိကမိၣ်လၢအဝဲန့ၣ် အဝဲသ့ၣ် နာ်လီၤလၢအနၢ်ပူၤညီ ဘၣ်မနုၤလဲၣ် တချုးန့ၢ်တၢ်အခီၣ်ထံးဘၣ်အဃိန့ၣ်န့ၣ် တကတီၢ်ညါ ယကနၣ်တၢ်အိၣ်သးတခါအံၤ အဝဲန့ၣ် အတၢ် ပကတဲလၢ ကြၢးလၢယဟဲဒုး သ့ၣ်ညါဒီးဟ့ၣ်ခီဟ့ၣ်နီၤ ဘၣ်ဒါက့ၤပှၤလၢ တချုးန့ၢ်တၢ်လၢအခီၣ်ထံးဘၣ်သ့ၣ်တဖၣ် လီၤဆီဆီဒၣ်တၢ်ဒ်သိးဒီး ပကတဲလဲၣ် ပှၤအိၣ်တနီၤနီၤ အဒိ ကးတဖဲယၤ ကးတဖဲယၤဒီးလီၤတုၤလၢယပုၢ်အသဒါန့ၣ် တသ့ၣ်ညါန့ၣ် တသ့ၣ်ညါတၢ်ကးထီၣ်သးအခီၣ်ထံးဘၣ်. သ့ၣ်ညါဒၣ်ဝဲ သ့ၣ်ညါဒၣ်ဝဲထဲဒၣ်လၢတၢ်ဆၢကတီၢ်ခဲခဲအံၤတၢ်အိၣ်သးလီၤ. ပှၤမ့ၢ်တဲလၢ federal န့ၣ်ဂ့ၤဒီး federal ဂ့ၤလီၤ. ပှၤမ့ၢ်တဲလၢ ပမ့ၢ်က့ၤ ကဲထီၣ်တၢ်တမံၤဃီဒီး ပယီၤသုးမီၤစိရိၤန့ၣ် အခီပညီကီ ပတဘၣ်ပျံၤဘၣ်ဖုးတၢ်လၢၤဘၣ်, အခီပညီကီ ပတဘၣ်ကိၢ်ဘၣ်ဂီၤတၢ်လၢၤဘၣ်. ပှၤမ့ၢ် brainwash န့ၢ်အဝဲသ့ၣ်ကန့ၣ်ဒီးန့ၣ်လီၤ. အခီပညီကီ ပှၤမ့ၢ်ကွၢ်ဖဲပှၤကဟ့ၣ်စုနဲၣ်ကျဲ ပှၤကတွံၢ်အဝဲသ့ၣ်တကျိၤကျိၤန့ၣ် န့ၣ်ညီလီၤမး. လၢတၢ်န့ၣ်အဃိဒီး ဒီးဆီဒီးမိၢ်ပၢ်ဖံဖု အမုၢ်ဂၤဖါတံၢ်သ့ၣ်တဖၣ်မ့ၢ်တဲ ဟ့ၣ်ခီဟ့ၣ်နီၤ အဝဲတဲနၢ်ပၢၢ်က့ၤဒ်ဖိဖိလံၤ ဖိဒိၣ်ကၢ်လံၤသ့ၣ်တဖၣ်ဘၣ်ကီဒုး အခီပညီကီ ပှၤတွံၢ်ဘၣ်အဝဲသ့ၣ်န့ၣ် န့ၣ်ညီလီၤမး. ဘၣ်မနုၤလဲၣ်န့ၣ် ယကွၢ်ကဒါက့ၤအဘီကတၢၢ် လၢဖိသၣ်လၢအဟဲဒိၣ်ဒီးဖဲအံၤသ့ၣ်တဖၣ်မ့ၢ်ဂ့ၤဒီး ပှၤလၢအလီၤလၢလၢ ယပုၢ်သ့ၣ် ယပုၢ်သဒါသ့ၣ်တဖၣ်န့ၣ်ခီန့ၣ်န့ၣ် ပှၤခီပညီကီ ပမ့တမ့ၢ်လၢဒီးန့ၢ်ဘၣ်ဝဲဒၣ်ပှၤလၢအခီပညီကီ နၢ်ဟူဘၣ်ဝဲဒၣ်လၢတၢ် ဟ့ၣ်ခီဟ့ၣ်နီၤ တၢ်ဂဲၤစံၣ်ဂဲၤကတိၤဘၣ်ဃးဒီးပှၤကလုာ်ဂ့ၢ်ဝီဘၣ်ဃီဒီး အခီပညီကီ ပှၤတွံၢ်ဘၣ်အဝဲသ့ၣ်ညီလီၤမး. ပှၤသွံန့ၢ်အဝဲသ့ၣ် ပှၤသွံန့ၢ်အဝဲသ့ၣ်သဘောတရားလၢ တၢ်အိၣ်ဃုာ်အီၣ်ဃုာ် တၢ်ကဲထီၣ်ပယီၤ အဝဲတၢ်ကဲထီၣ်တၢ်တမံၤဃီဒီးပယီၤန့ၣ် အဝဲန့ၣ်ခီပညီဂ့ၤဒိၣ်န့ၢ်တၢ်လဲၤလၢထံသဘျ့ကီၢ်သဘျ့ဒ်န့ၣ် အဝဲသ့ၣ် အဝဲန့ၣ်နၢ်ဒီးလၢအဝဲသ့ၣ်နၢ်ပူၤခိၣ်နၢ်ပူၤသူၣ်ကံၢ်သးလဲပူၤညီလီၤမး. နာ်က့လၢအပှၤကလုာ်ဒီးကကဲထီၣ်ကုၢ်အမျိုးကပျၢၤဃီန့ၣ် တနာ်ဆိကမိၣ်ဝဲဘၣ်. ကဲပကဆဲးဒိကနၣ်ဒီးဆူညါတကတီၢ်က့ၤဒီး ကဝဲဒၣ်အံၤဘၣ်လၢ ခီမီထံသဘျ့ကီၢ်သဘျ့န့ၣ် ကဲအသးတသ့လၢၤဘၣ် မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ဒ်လူၤတဲဝဲယဲမး. အဃိန့ၣ်လၢတၢ်ကွဲးပူၤဒ်အိၣ်ဒီဒူၣ်မး ကွဲးဝဲဒၣ် အခီပညီကန့ၣ် ပှၤ brainwash န့ၢ်အဝဲသ့ၣ်လၢဘၣ်ဃးလၢတၢ်လဲၤလၢထံသဘျ့ကီၢ်သဘျ့န့ၣ် ကဲထီၣ်အသးတသ့လၢၤဘၣ်န့ၣ် အဝဲန့ၣ်ပှၤသိၣ်လိန့ၢ်အဝဲသ့ၣ်ဒ်န့ၣ် လၢတၢ်န့ၣ်အဃိဒီး လီၤဘၣ်ယိၣ်ဒိၣ်မးစ့ၢ်ကီးလီၤ. ဖးဒီး တခါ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 မးနီၤ. အဃိန့ၣ်ဒီးလၢ ပမ့ၢ်ကွၢ်အသိးလၢမဟါလၢ ပတဲမးလၢသုးခိၣ်နဒါဘိးဘၣ်တၢ်သဘျ့န့ၣ်ဒီး ဖဲန့ၣ်လၢ Cyrus News န့ၣ် ကွဲးလီၤဝဲက့ၤ ကွဲးလီၤဝဲတၢ်ဂ့ၢ်တၢ်ကျိၤဝဲဒီး ခီမီဒီး အကဲဝဲမ့ၢ်တၢ်တခါလၢ ခီမီ လၢပှၤခီမီန့ၣ် နမ့ၢ်လီၢ်ကီၢ်န့ၣ် နဘၣ်မၤလီၤမးနီၤ တဲဝဲဒၣ် နမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒီး နဘၣ်မၤထံသဘျ့ကီၢ်သဘျ့လီၤ. တၢ်ဂ့ၢ်အီၤဒီး ဖဲအံၤဒီးပာ်ဖျါထီၣ်ဝဲဒၣ် အခီမီဒီး မ့မ့ၢ်လၢ KNU ဒီးတူၢ်လိာ်လီၤ KNU တူၢ်လိာ်ဘၣ် KNU က KNU လၢဝဲဒၣ် KNU လၢမ့ၢ်ဝဲဒၣ်ပအူတီနံၤ အူတီနံၤ မ့ၢ်တၢ်လၢနမ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ် နအိၣ်လၢပယီၤကီၢ်န့ၣ် ပှၤကိးနၤလၢအူလီၤမး လီၤတံၢ်လီၤ ပှၤတကိးနၤလၢစီၤလၢနီၢ်လၢၤဘၣ်မး. နမ့ၢ်လီၢ်ကီၢ်နမ့ၢ်မၤလၢတၢ်ဃုဃုန့ၣ် ခါဆူညါန့ၣ် ပှၤကညီန့ၣ် ပှၤကိးလၢအူလီၤ. မ့ၢ်လၢပိာ်ခွါန့ၣ် ပှၤကိးနၤလၢအူ မ့မ့ၢ်လၢပိာ်မုၣ်ပှၤကိးနၤလၢမး အဝဲန့ၣ် ပတဲမးလၢအူတီနံၤမး အူတီနံၤအံၤဒီး အဝဲတဲဝဲဒၣ်ဖဲကွဲးလီၤဝဲဖျါမး ခီမီန့ၣ် အဝဲန့ၣ် တၢ်အိၣ်သးလၢပှၤကညီပကျါန့ၣ် ပသ့ၣ်ညါလၢအိၣ်ဝဲဒၣ်ခံက့ဒံးဘၣ်တ့ၢ်လံ. အမ့ၢ်ပှၤလၢလီၢ်ကီၢ်ထံသဘျ့ကီၢ်သဘျ့တဒူၣ် ဒီးပှၤလၢလီၢ်ကီၢ်လၢကီၢ်ပယီၤတၢ်အိၣ်ဃုာ်ဃုာ်တဒူၣ်လီၤ. နမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒီး ယဆိကမိၣ်ဒီးအဘၣ်အံၤကမၣ်ဂ့ၤဒ်အိၣ်လၢနဘၣ်ဆီၣ်ထွဲပှၤလၢ ပှၤဘၣ်ဆီၣ်ထွဲပှၤလၢလီၢ်ကီၢ်ထံသဘျ့ကီၢ်သဘျ့ဒီး မၤသကိးလၢထံသဘျ့ကီၢ် မၤတၢ်လၢထံသဘျ့ကီၢ်သဘျ့ဒူၣ်လီၤ. နမ့ၢ်လီၢ်ကီၢ်လၢ ဖဲအံၤန့ၣ် ယအဲၣ်ဒိးတဲအါထီၣ်တစဲးဖိ အဝဲန့ၣ်ပှၤလၢအမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒီး ဘၣ်ဆီၣ်ထွဲပှၤလၢအလီၢ်ကီၢ်ထံသဘျ့ကီၢ်သဘျ့လီၤ. နာ်က့မ့မ့ၢ်ပှၤလၢအလီၢ်ကီၢ်ဝဲဒၣ်တၢ်အိၣ်ဃုာ်အီၣ်ဃုာ် အဝဲန့ၣ် ဒီးပယီၤသုးမီၤစိရိၤကဲထီၣ်တၢ်တမံၤဃီခီဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ခါဆူညါန့ၣ် ပှၤသ့ၣ်တဖၣ်ဝဲန့ၣ်န့ၣ် မ့ၢ်လဲၤလၢ federal ကီၢ်စၢဖှိၣ် မ့ၢ်လဲၤပာ်ဖှိၣ်ထီၣ်သးဒီးပယီၤသုးတပူၤဃီဒီးကဲထီၣ်တၢ်တမံၤဃီခီဒီး ပှၤသ့ၣ်တဖၣ်န့ၣ် လီၤတံၢ်လီၤဆဲးန့ၣ် ကဲထီၣ်ပယီၤလၢာ်လီၤ. အကကူကၤကညီ အကကတိၤတၢ်လၢကညီကျိာ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အကဘၣ်ကဲထီၣ်ဝဲဒၣ်ပယီၤသုး အကဘၣ်ကဲထီၣ်ဝဲဒၣ်ကလုာ်ဂၤန့ၣ်လီၤတံၢ်လီၤ. လၢတၢ်န့ၣ်အဃိဒီး တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် အဝဲန့ၣ်ပှၤလၢအလီၢ်ကီၢ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ်ခီဒီး ခီပညီခီန့ၣ် ပှၤမ့ၢ်အဲၣ်ဒိးကဲထီၣ်နာ်က့တၢ်တမံၤဃီဒီးပယီၤသုးမီၤစိရိၤန့ၣ် ပဝဲဒၣ်လၢပလီၢ်ကီၢ်ထံသဘျ့ကီၢ်သဘျ့သ့ၣ်တဖၣ်အံၤန့ၣ် ပကဂုာ်ကျဲးစၢးဒီးပကဂဲၤဆၢထၢၣ်ဂုာ်ဂုာ်ကျုာ်ကျုာ်ဒီး ယနာ်လၢ ပှၤလၢအလီၢ်ကီၢ်ထံသဘျ့ကီၢ်သဘျ့န့ၣ် ယနာ်လၢအကအါန့ၢ်ဒံး ပှၤလၢအ အဲၣ်ဒိးကဲကုၢ် ယနာ်ဒ်န့ၣ် လၢတၢ်န့ၣ်အဃိဒီး ပကဂဲၤဆၢထၢၣ်မၤသကိး ဃူဃူဖိးဖိး ဒီးပကပာ်သးဂုာ်ဂုာ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါ ပကတဲယဲလဲၣ် ပှၤလၢ အဝဲန့ၣ် ပှၤလၢအလီၤကီ အဝဲန့ၣ် ကဲထီၣ်တၢ်တမံၤဃီဒီး ပယီၤသုးမီၤစိရိၤသ့ၣ်တဖၣ်ခီဒုး ခဲကဲန့ၣ် လီၤကရ့ကရိဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ် ဖဲကၠိခဲခဲန့ၣ် ပှၤကရ့ကရိဘၣ်ညီလီၤ ပှၤတဲနၢ်ပၢၢ်ဘၣ်အဝဲသ့ၣ်ညီလီၤ တချုးန့ၢ်တၢ်ကးထီၣ်သးအခီၣ်ထံးခီၣ်ဘိဘၣ် လၢတၢ်န့ၣ်အဃိဒီး ဒ်ပှၤဂဲၤလီၤဆူၣ်ထီၣ်အသိးန့ၣ် ပဝဲနာ်က့ ပမ့ၢ်တဂဲၤလီၤဆူၣ်ထီၣ်ဘၣ်ဒီး အခီပညီခီန့ၣ် ပကတဲလဲၣ် ပတၢ်ဟူးတၢ်ဂဲၤ ပတၢ်လဲၤကျဲအံၤ အခီပညီခီန့ၣ် ကအိၣ်ဂၢၢ်ဘၣ်ဖုး အခီပညီခီ တလဲၤထီၣ်လဲၤထီ တချ့ဘၣ်. ဒ်န့ၣ်အသိး ဒ်သိးကလဲၤထီၣ်လဲၤထီကချ့အဂီၢ်န့ၣ် ပဘၣ်ဂဲၤလီၤ ပဘၣ်မၤဆူၣ်ထီၣ် ဂဲၤစံၣ်ဂဲၤကတိၤ ချုးလၢတၢ်ကိးမံၤဒဲး ပကဘၣ်မၤ နာ်က့ပမ့ၢ်က့ၤကွၢ်က့ၤလၢ KNU တကပၤခီဒ်န့ၣ် အဝဲသ့ၣ်အတၢ်ဖံးတၢ်မၤအံၤ ခီဖျိလၢ တလဲၤဝဲဒၣ်လၢတၢ်မ့ၢ်တၢ်တီဘၣ် တလဲၤဝဲဒၣ်လၢ ကမျၢၢ်အမဲာ်ညါ ဒါလီၤဝဲဒၣ်လၢကမျၢၢ်အမဲာ်ညါဖျိဖျိဖျါဖျါဘၣ်အဃိန့ၣ်န့ၣ် အတၢ်ဖံးတၢ်မၤသ့ၣ်တဖၣ်အံၤန့ၣ် အိၣ်ဒၣ်လၢတၢ် ကဲထီၣ်တၢ်တံာ်တာ် ကဲထီၣ်တၢ်မၤယံာ်မၤနီၢ်သး မ့ၢ်ဘၢတတီၤဖျါထီၣ်တတီၤ မ့ၢ်ဖျါထီၣ်တတီၤ ဘၢတတီၤ ဘၢတတီၤဖျါထီၣ်တတီၤ တၢ်အိၣ်သးန့ၣ်မၤသးဒ်န့ၣ် လၢတၢ်န့ၣ်အဃိဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤလၢလီၤကီ တၢ်သဘျ့သ့ၣ်တဖၣ်ကိးဂၤဒဲးန့ၣ် ပကဆၢလီၤခိၣ်ဒီး ပကမၤတၢ်ပတၢ် ယဖီတၢၣ်န့ၣ်အိၣ်ဖဲလဲၣ်, ယတၢ်မၤန့ၣ်မ့ၢ်မနုၤလဲၣ်, ယတၢ်မၤန့ၣ်မ့ၢ်ဝဲဒၣ် ထံကီၢ်တၢ်ဖံးတၢ်မၤ ပှၤကလုာ်တၢ်ဖံးတၢ်မၤ, ယပှၤကလုာ်ကထူၣ်ဖျဲးထီၣ်က့ၤလၢကုၢ်အလီၢ်န့ၣ် မ့ၢ်ဒၣ်ယမူယဒါဒီးယတၢ်မၤလီၤန့ၣ် ပကပာ်လီၤသးဒ်န့ၣ်. အဝဲန့ၣ်န့ၣ် ယဟဲ ဟ့ၣ်ဂံၢ်ဟ့ၣ်ဘါဒီး ဟ့ၣ်ခီဟ့ၣ်နီၤဝဲဒၣ် သရၣ်မၤတဒါတၢ် ဟ့ၣ်ခီဟ့ၣ်နီၤဖဲန့ၣ်စဲးဖိ ဒီးအဂၤတခါ လၢယကတဲပှဲၤက့ၤခီန့ၣ် ဘၣ်ဃးဒီး တၢ်ကစီၣ်လၢယဒိးန့ၢ်ဘၣ်လၢယရၤလီၤဝံၤလံ ဖဲအပူၤကွံာ်န့ၣ် လၢဘၣ်ဃးဒီး ပယီၤသုးမီၤစိရိၤ အဝဲန့ၣ် လုၢ်ထီၣ်ဝဲဒၣ် ဘိထီၣ်ဝဲဒၣ် KNU ခိၣ်နၢ်ဒီး အဝဲန့ၣ် KNLA အခိၣ်နၢ်န့ၣ် မၤဝဲဒ်လဲၣ်န့ၣ် တချုးလၢအဝဲန့ၣ် တၢ်ထိလီၤ NCA ဒံးဘၣ်န့ၣ် ပယီၤသုးမီၤစိရိၤန့ၣ် အဝဲန့ၣ် တီၣ်ဝဲဒၣ်ပှဲၤ ကိးဖှိၣ်ဝဲဒၣ်သီခါ ဒီးကိးဖှိၣ်ဝဲဒၣ် ဖံဝါနၤကဒီးသ့ၣ်တဖၣ်န့ၣ် အဝဲန့ၣ်ဒီး လုၢ်ထီၣ်ဝဲဒၣ် လုၢ်ထီၣ်ဝဲဒၣ်ဒီး ကယဲၢ်မ့ၢ်ခိၣ်နၢ်လၢအမံၤဒိၣ်မံၤဒိၣ်မံၤဒိၣ် ကယဲၢ်မ့ၢ်ခိၣ်နၢ်လၢအဝဲန့ၣ် အိၣ်ဒီးအလီၢ်လၤ အိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် KNU ခိၣ်နၢ်မ့ၢ်ဂ့ၤ KNLA ခိၣ်နၢ်မ့ၢ်ဂ့ၤန့ၣ် တ့ထီၣ်န့ၢ်ဝဲဒၣ်တၢ်ဂီၤဖိတဒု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 ဝံၤန့ၣ် ကိးန့ၢ်ဝဲဒၣ်အမံၤလီၤ. တၢ်ဂၤဝံၤန့ၣ် အဝဲန့ၣ် ဖုမိၢ်ထူ တၢ်ဂၤဝံၤဖုကွဲးထူ တၢ်ဂၤဝံၤဖုရီကၠၢခ့ တၢ်ဂၤဝံၤဖု တၢ်ဒိၣ်မူ တၢ်ဂၤဝံၤဖုအီမီၣ်အ့အၢ တၢ်ဂၤဝံၤဖုလါထိအၢန့ၣ် မ့မ့ၢ်လၢ KNLA ဂီၢ်ဒီး တၢ်ဂၤဝံၤဖုကၠီနံၤ တၢ်ဂၤဝံၤဖုဘီကၠီဟဲ တၢ်ဂၤဝံၤကၠီနံၤ တၢ်ဂၤဝံၤဘီကၠီဟဲ တၢ်ဂၤဝံၤရီကၠၢခ့ တၢ်ဂၤဝံၤ အဝဲန့ၣ် မတၤမတၤမတၤ ဝံၤန့ၣ် ကၢကဒိၣ်ထီၣ်ဝဲဒၣ်တကဒိၣ်ဝံၤဒီး ခူၣ်လီၤဝဲလၢတၢ်ပူၤ ခူၣ်လီၤဝဲလၢတၢ်ပူၤဝံၤန့ၣ် ကိးဖှိၣ်သီခါဝဲန့ၣ် ထုကဖၣ်သးကမီၤ ဆိၣ်ထံးထၣ်ဝဲဒၣ် အဝဲန့ၣ် လၢအဝဲသ့ၣ်အတၢ်ထုကဖၣ်ဒၣ်ဝဲန့ၣ် ဒ်သိးဒီးအခီပညီ အသုတသ့ၣ်ညါက့ၤအပှၤကလုာ်လၢၤတဂ့ၤ, အသုတသ့ၣ်ညါက့ၤအထံအကီၢ်လၢၤတဂ့ၤ, အသုတသးအိၣ်က့ၤအပှၤကလုာ်လၢၤတဂ့ၤ, အသုတသးအိၣ်က့ၤအထံအကီၢ်တဂ့ၤ, အသုတသ့ၣ်ညါက့ၤအမူအဒါလၢၤတဂ့ၤ, အသုတသ့ၣ်ညါက့ၤအတၢ်ဖံးတၢ်မၤလၢၤတဂ့ၤန့ၣ် သီခါသ့ၣ်တဖၣ်န့ၣ် အဝဲန့ၣ် ဟီတရါဝဲဒၣ် လၢမၤဝဲဒၣ်လၢ online ဒီးထးလါ ခံဖီခိၣ်ဖီလာ်ခဲလၢာ် ဝံၤန့ၣ်န့ၣ် အဝဲဘၣ်ဃးဒီးတၢ်ဂီၤဖိတကဒိၣ်ဝဲန့ၣ်န့ၣ် ဘၣ်ဃးဒီး ကၠီမတၤ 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 ခိၣ်နၢ်ဒိၣ်ဝဲန့ၣ်န့ၣ် ခူၣ်လီၤဝဲဝံၤန့ၣ် သီခါဟီတရါဝံၤန့ၣ် ကိးက့ၤဝဲဒၣ်နၤကဒီးဖံဝါ ဟဲထုကဖၣ်သးကမီၤဒီးတဝီဝံၤန့ၣ် မ့ၢ်ဝဲဒၣ်ဆံးဆါဒီးဝဲဒၣ် ခိၣ်နၢ်သ့ၣ်တဖၣ်န့ၣ် တၢ်ဂီၤဖိသ့ၣ်တဖၣ်န့ၣ် လၢတၢ်န့ၣ်အဃိဒီး အဝဲသ့ၣ်ဘၣ်ဝဲဒၣ်တၢ်ဘိးဘၣ်ဝဲဒၣ်ရဲၣ်သံဝဲန့ၣ်န့ၣ် တသ့ၣ်ညါက့ၤအပှၤကလုာ်လၢၤဘၣ်, တသ့ၣ်ညါက့ၤအထံအကီၢ်လၢၤဘၣ်, တသ့ၣ်ညါက့ၤအတၢ်ဖံးတၢ်မၤလၢၤဘၣ်, တသ့ၣ်ညါက့ၤအမူအဒါလၢၤဘၣ်. လၢတၢ်န့ၣ်အဃိဒီး တုၤဒၣ်လဲာ်ခဲခဲအံၤန့ၣ် ကမျၢၢ်ကိးပသူကိးဒံးလီၤဒီး သီသထြံးဘၣ်လီၤနာ်က့ ပတလီၤကီတၢ်အိၣ်ဃုာ်အီၣ်ဃုာ်ဒီးပယီၤဘၣ်, ကဲထီၣ်တၢ်တမံၤဃီဒီးပယီၤဘၣ်, ပကအဲၣ်ဒိးဆၢအိၣ်ဒၣ်လၢ ပကစၢ်ဒၣ်ဝဲတၢ်သဘျ့ဒၣ်ဝဲလီၤ. ပလီၤကီပထံပကီၢ်လီၤနာ်က့ တၢ်တနၢအနၢ်ပူၤလၢၤဘၣ်. ဘၣ်မနုၤအဃိလဲၣ်န့ၣ် ဘၣ်တၢ်ဘိဝံၤလံ. တၢ်လၢတၢ်ဘၣ်တၢ်ဘိန့ၣ် ယအဲၣ်ဒိးတဲထီဒီး တဲအါထီၣ်တစဲးဖိ ဘၣ်သ့ၣ်သ့ၣ်ဆၢကတီၢ်ခဲခဲအံၤန့ၣ် ပှၤလၢပှၤထူလံၤဖိလၢညါသ့ၣ်တဖၣ် လၢကးဒီးဖဲပှၤဒီးဆူအဖီခိၣ်သ့ၣ်တဖၣ်န့ၣ် ကချုးန့ၢ်ဒံး ကနၢ်ပၢၢ်ကသ့ၣ်ညါဝဲဒံး ဘၣ်ဃးဒီး တၢ်လုၢ်ထီၣ်တၢ် တၢ်တီၣ်ပှဲၤတၢ်ဘိထီၣ်တၢ်သ့ၣ်တဖၣ်န့ၣ် ဖဲပဖိသၣ်ခါန့ၣ် ပချုးန့ၢ်ဒံး အဝဲ ဒ်သိးတနံၣ်တဘျီန့ၣ် ကလံၤမုၢ်ဖိလီၤန့ၣ် အဝဲသ့ၣ် ထီမံၤ ထီမံၤ တၢ်မံၤလၢ်ထီမံၤသ့ၣ်တဖၣ်န့ၣ် ဟဲက့ၤလီၤဝဲဒၣ်လၢဒူသဝီဃုာ် ဟဲက့ၤဘၣ်ဘၣ်န့ၣ် ထီမ့ၢ်ဟဲက့ၤလၢ တမ့ၢ်လၢခံဒုသၢဒု 20 30 ဘၣ် ဟဲက့ၤဘၣ်ဃီလၢအကယၤဆိအဖီခိၣ် လၢ 200 300 400 500 တုၤလၢအကထိ နာ်က့ပှၤလၢအသ့တၢ်အူတၢ်သမူတၢ်ဘိဝဲန့ၣ်န့ၣ် အဝဲန့ၣ်လဲၤလုၢ်ဒီးဝဲဒၣ် လဲၤကၠီၣ်ဝဲဒၣ် လဲၤကၠီၣ်ဝဲဒၣ်ဒီးတကွံသၣ် လဲၤကၠီၣ်ဝဲဒၣ်ပနဲ လဲၤကၠီၣ်ဝဲဒၣ်မ့ၢ်တ့ၢ်ဒုၣ် လဲၤကၠီၣ်ဝဲဒၣ်သဘျုၣ်တၢ်မီၢ်အီၣ် လဲၤကၠီၣ်ဝဲဒၣ်သ့ၣ် လဲၤကၠီၣ်ဝဲဒၣ်ပနဲ လဲၤကၠီၣ်ဝဲဒၣ် အဝဲန့ၣ် ဆီဒံၣ် လုၢ်ဒီးဝဲဝဲန့ၣ်န့ၣ် ထီလၢ 400 500 ဝဲန့ၣ်န့ၣ် မတၤတဂၤမးဃုအီၤဘၣ်ဘၣ် မတၤတဂၤမးခးအီၤန့ၢ်ဘၣ်. အိၣ်နၤကဘၣ်ဟံၣ်ကပၤလီၤ အိၣ်ဖဲသဝီခိၣ်ထီၣ်လီၤ အိၣ်ဖဲ အဝဲဟံၣ်ဃုာ်လီၤ. မတၤတဂၤမးတထံၣ်ဘၣ် မတၤတဂၤမးဃုအီၤတဘၣ်ဘၣ်. ပှၤလၢအဃုအီၤဘၣ်ဒီး ပှၤလၢအခးအီၤက့ၤန့ၢ်န့ၣ် မ့ၢ်ဒၣ်အဝဲန့ၣ် ပှၤလၢအဘိထီၣ်တၢ်တဂၤန့ၣ်လီၤ. ဒ်န့ၣ်အသိးန့ၣ် ခဲခဲအံၤန့ၣ် KNU ခိၣ်နၢ် အဝဲန့ၣ် KNLA ခိၣ်နၢ် ပှၤလၢအတဲခိၣ်နၢ်သ့ၣ်တဖၣ်န့ၣ် အတၢ်နၢအနၢ်ပူၤန့ၣ် မ့ၢ်ဒၣ်ပယီၤသုးမီၤစိရိၤလၢ လုၢ်ဒီးဘိဒီးအဝဲသ့ၣ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိဒီး ခဲခဲအံၤန့ၣ် အဝဲသ့ၣ်တသ့ၣ်ညါက့ၤအပှၤကလုာ်လၢၤဘၣ်, တနီၣ်မၤက့ၤအတၢ်ဖံးတၢ်မၤလၢၤဘၣ်, တသ့ၣ်ညါက့ၤအမူအဒါလၢၤဘၣ်, တသ့ၣ်ညါအဲၣ်က့ၤအပှၤကလုာ်လၢၤဘၣ်, တလီၤကီက့ၤအထံအကီၢ်လၢၤဘၣ်, လီၤကီက့ၤတၢ်ထဲတမံၤလၢကဘၣ်လဲၤအိၣ်ဃုာ်အီၣ်ဃုာ်ဒီးဒၣ် အဝဲန့ၣ်ပယီၤသုးမီၤစိရိၤလီၤ. လၢတၢ်န့ၣ်အဃိဒီး ပဝဲဒၣ်ကညီဖိလၢ ပတဘၣ်တၢ်ဘိဘၣ်သ့ၣ်တဖၣ် ပတဘၣ်ရဲၣ်သံဘၣ်သ့ၣ်တဖၣ်အံၤန့ၣ် ခီပညီက ပကဂဲၤဆၢထၢၣ်လိၤလိၤ, ပမ့ၢ်ဘီၣ်ဒီးပှၤသ့ၣ်တဖၣ်ဝဲန့ၣ်အခံန့ၣ် ပဝဲနာ်က့ ပဘၣ်တၢ်ဘိ ပဘၣ်တၢ်လုၢ်နါဒီးပှၤ ပဘၣ်ရဲၣ်သံကဆီ ပဘၣ်ရဲၣ်သံသ့ၣ်တဖၣ်န့ၣ် အဝဲန့ၣ်ပထူၣ်ဖျဲးဒီးက့ၤတန့ၢ်လၢၤဘၣ်. ပထူၣ်ဖျဲးဒီးက့ၤတန့ၢ်လၢၤဘၣ်. ပသးဒီးတအိၣ်ပပှၤကလုာ်လၢၤဘၣ်. သးလၢကအဲၣ်ပှၤကလုာ်န့ၣ် အတအိၣ်လၢၤဘၣ်. သးလၢကနီၣ်မၤဒီးလၢထံကီၢ်ပှၤကလုာ်န့ၣ် တဆိကမိၣ်လၢၤဘၣ်. သးလၢက အဝဲန့ၣ်က နီၣ်သူၣ်ထီၣ်ထံသူၣ်ထီၣ်ကီၢ်န့ၣ် အတအိၣ်လၢၤဘၣ်. လၢတၢ်န့ၣ်အဃိဒီး ပကွၢ်ကဒါက့ၤပခိၣ်ပနၢ် ဒ်သိးဒီးဖုကၠီနံသ့ၣ် ဖုဘီကၠီဟဲသ့ၣ် လၢအပူၤကွံာ်မံၤဒိၣ်သးဖျါ မံၤဟူသၣ်ဖျါ ဒုးတၢ်ဖျဲးခဲအံၤမနုၤလီၤ. အိၣ်ဒၣ်နကွၢ်က့ၤအတၢ်ဟူးတၢ်ဂဲၤဒီးတၢ်ဖံးတၢ်မၤန့ၣ် တလီၤဆီတၢ်ပျုၢ်လၢၤဘၣ်. လၢတၢ်န့ၣ်အဃိ တကတီၢ်ညါန့ၣ် ပဝဲဒၣ်လၢ ပတဘၣ်တၢ်ဘိဘၣ်, ပတဘၣ်ရဲၣ်သံဘၣ်, ပတဘၣ်ဒုၣ်ဒါအတၢ် အဝဲန့ၣ်အတၢ်ဆိၣ်အတၢ်ထုအတၢ်ဆိၣ်ထံထၣ် အတၢ် အဝဲန့ၣ်နးကဒီးသီခါ အတၢ်ဟီတရါ အတၢ်ထုကဖၣ်သးကမီၤ အတၢ်ဆိၣ်တၢ်ထုဘၣ်သ့ၣ်တဖၣ်အံၤန့ၣ် ပကဂဲၤဆၢထၢၣ်လိၤလိၤဒီး ပကမၤတၢ်လၢပပှၤကလုာ်အဂီၢ်လၢ တၢ်ထံကီၢ်ဒီးတၢ်သဘျ့လၢကညီဖိကစံၣ်ညီၣ်ပှ့ၤလီၤက့ၤအသးဒၣ်ဝဲ, ဒီးတၢ်လၢလီၢ်ခံကတၢၢ်တခါဃီန့ၣ် ယဒိးန့ၢ်ဘၣ်တၢ်ကစီၣ်လၢကမျၢၢ်တဂၤ အဝဲန့ၣ် အဲၣ်ဒိးတဲသကိးဒီးသုးခိၣ်အဲၣ်ခွံဒ်အံၤ ဘၣ်ဃးဒီးဆီကဆီသုးတြိၤအခိၣ်အနၢ်သ့ၣ်တဖၣ် ပကတဲမးလၢလီၤဆီဒၣ်တၢ်ခိၣ်နၢ်လၢအတီခိၣ်ရိၣ်မဲလၢတၢ်ဖီခိၣ်သ့ၣ်တဖၣ်န့ၣ် အဝဲန့ၣ် ကမျၢၢ်အဝဲတဲသကိးဒီးယၤန့ၣ် ယတကိးမံၤကိးသးဘၣ် ဒီးယဒိးန့ၢ်ဘၣ် အဝဲန့ၣ်တကၠိၢ်ဖိလံ နာ်က့ယတဘၣ်သးပာ်ဖျါဘၣ် မ့ၢ်ကြၢးအတကြၢးယတသ့ၣ်ညါဘၣ် နာ်က့ဆၢကတီၢ်တုၤဃီလၢပဘၣ်တဲဖျါလိာ်သးလံ ပဘၣ်တဲပျးလိာ်သးလံ ဟ့ၣ်ခီဟ့ၣ်နီၤဒီးအိၣ်ဃူအိၣ်ဖိးလံအဃိဒီး ပက ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဟံးန့ၢ်လၢအဘၣ်တကပၤ ပတသုတဟံးန့ၢ်လၢအကမၣ်တကပၤတဂ့ၤ ကမျၢၢ်တဂၤတဲဝဲဒ်အံၤ အဝဲန့ၣ်ဆီကဆီသုးတြိၤအခိၣ်အနၢ်သ့ၣ်တဖၣ် လီၤဆီဒၣ်သုးခိၣ်အဲၣ်ခွံ ကဘၣ်သ့ကဟုကယာ်ဂ့ၤဒီးက့ၤအသုးမုၢ်သံၣ်ဘိ ကဘၣ်သ့ခီပညီကီဆဲးကျၢဆဲးကျိး အဝဲန့ၣ်ခီပညီကီ တဲသကိးက့ၤတၢ်ဒီးအခိၣ်အနၢ်အသုးဒ့ခိၣ်အသုးရ့ၣ်ခိၣ်သ့ၣ်တဖၣ်န့ၣ် အါထီၣ်ဘၣ်မနုၤလဲၣ်ခဲခဲအံၤန့ၣ် တၢ်အိၣ်သးန့ၣ်ပှၤ တၢ်ကတိၤတဘီလၢဒၣ် KTLA ကအ့ၣ်လီၤဘၣ်အသဒံန့ၣ် အဝဲန့ၣ် တဘၣ်တၢ်ဆိကတီၢ်သးဒံးဘၣ်. အဝဲန့ၣ်ဘၣ်အိၣ်ဒီးတၢ်ဟူးတၢ်ဂဲၤအဖၢမုၢ်လီၤ. အဝဲန့ၣ်အိၣ်ဒီးတၢ်ကူၣ်တၢ်ဖးလီၤအဖၢမုၢ်လီၤအဃိန့ၣ်န့ၣ် သုးခိၣ်အဲၣ်ခွံန့ၣ်ခဲခဲအံၤန့ၣ် ပှၤမၤလီၤဘှံးအီၤ, ပှၤမၤလီၤဘှံးအီၤမ့ၢ်လီၤဘှံးန့ၣ် ပှၤကစှီၤအီၤ, ပှၤမၤလီၤဘှံးအီၤတခီခီဒီးပှၤတီၢ်ပြါဝဲဒၣ်အပှၤတခီခီ ဒ်သိးဒီးဖီၣ်လီၤစုသုတန့ၢ်တဂ့ၤန့ၣ် ကွၢ်ကဒါက့ၤဒီးလၢထံဆဲးမ့ၢ်ယွၤနာ်က့ဖီၣ်လီၤစုဒီးသုးခိၣ်အဲၣ်ခွံတန့ၢ်ဘၣ်. ကွၢ်ကဒါက့ၤဒီးလၢ အဝဲန့ၣ် ဆၣ်ကပီၤသုးရ့ၣ်နာ်က့ဖီၣ်လီၤစုဒီး သုးခိၣ်အဲၣ်ခွံတန့ၢ်ဘၣ်. ဒီးတကးဘၣ်န့ၣ် လၢသုးခိၣ်အဲၣ်ခွံအဂီၢ်ထံးန့ၣ် ပှၤလၢအအိၣ်လၢသုးခိၣ်အဲၣ်ခွံဂီၢ်ထံးသ့ၣ်တဖၣ်န့ၣ် တမ့ၢ်လၢကထံၣ်နၢ်ဝဲဒၣ် ခီပညီကအသုးမုၢ်သံၣ်ဘိသ့ၣ်တဖၣ်န့ၣ် အသူၣ်ကံၢ်သးလဲပူၤနီကိးဂၤဒဲးဘၣ်. လၢတၢ်န့ၣ်အဃိဒီး ဒိလီၤဝဲတုၤဒၣ်လဲာ်လၢ အဝဲန့ၣ် ဒ်သိးဒီးဆၣ်ဖိကီၢ်ဖိ ဒ်သိးဒီး အဝဲန့ၣ် ဂီၢ်မုၢ်လါဖး ကျိာ်ပနၢ် အဂ့ၢ်မ့ၢ်ဂ့ၤ မ့ၢ်ဒူမ့ၢ်ဆူၣ်နာ်က့ တုၤလၢလီၤဘှံးန့ၣ် တၢ်ချၢအီၣ်ဘၣ် တၢ်ချၢန့ၢ်အီၤညီကဒၣ်လီၤ. လၢတၢ်န့ၣ်အဃိဒီး အဝဲဟ့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢ ဟ့ၣ်ပလီၢ်ဝဲသုးခိၣ်အဲၣ်ခွံန့ၣ်လၢ ခီပညီဂီၢ်န့ၣ် ဒ်သိးဒီး လၢတၢ်စံးတၢ်ကတိၤဖီခိၣ်နာ်က့ ဒ်သိးဒီး ပ ဘၣ်ဃးဒီးပှၤလၢအဝဲပတဲတၢ်ဒီးမ့ၢ်တန့ၢ်ဘၣ် ပှၤလၢအဝဲန့ၣ်မၤသကိးတၢ်ဒီး ဒုၣ်ဒါပှၤလၢမၤသကိးဒီး ပကတဲလၢ KNU ပတဲမ့ၢ်တန့ၢ်ဘၣ်န့ၣ် ပှၤဖျိးမ့ၢ်တဘူၣ်ဘၣ်န့ၣ် ပကဖျိး, ပှၤဖျိးလၢအဆီမ့ၢ်တန့ၢ်ဘၣ်န့ၣ် ပကဖျိးလၢအကၢလီၤန့ၣ် တၢ်ကတိၤသ့ၣ်တဖၣ်ဝဲန့ၣ်န့ၣ် ကမျၢၢ်တဂၤတဲသကိးက့ၤတၢ်ဒီးယၤန့ၣ် တဲဝဲ ပှၤဂီၢ်လီၤစု ပှၤဂီၢ်လီၤခီၣ် လၢတၢ်ကဆိးတၢ်ကတ့န့ၣ် အဝဲန့ၣ် အဝဲန့ၣ် အဆၢတဲာ်ထီၣ်ညီမး လၢတၢ်န့ၣ်အဃိတကတီၢ်ညါအံၤ ယတဲအီၤတဲဘၣ်လံဒီး ယဟဲတဲဟ့ၣ်ခီဟ့ၣ်နီၤကြိုလိာ်ဝဲဒၣ် ဆၣ်ကဆီသုးတြိၤပှၤဘၣ်မူဘၣ်ဒါသ့ၣ်တဖၣ် အဝဲန့ၣ် ယနာ်လၢအခီပညီတလိၣ်လၢန့ၢ်လၢတၢ်သူၣ်ဒိၣ်သးဖျိးဒီးတၢ်ဟံးအရ့ခီတကပၤ မ့မ့ၢ်တခီပၤ ပကက့ၤကွၢ်ထံကွၢ်ဆးက့ၤလၢအလီၢ်အိၣ်လၢပကဘၣ်မၤဂ့ၤထီၣ်က့ၤဒ်လဲၣ်န့ၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဒီးတၢ်ဟ့ၣ်ပလီၢ်တခါ ဒီးလၢလီၢ်ခံကတၢၢ်ခီန့ၣ် ယအဲၣ်ဒိးမၤကတၢၢ်က့ၤဒ်အံၤလီၤ. ခဲခဲအံၤခီဒီး ဘၣ်ဃးဒီးတၢ်လဲၤဆူထံသဘျ့ကီၢ်သဘျ့ခီဒီး ဒ်ပခိၣ်ပနၢ်ပှၤဘၣ်ရၤလီၤတ့ၢ်လံအသိးဒီး ပတၢ်မိၣ်န့ၢ်သးလီပဖီတၢၣ်မ့ၢ်ဒၣ် ထံသဘျ့ကီၢ်သဘျ့ဒီး ကညီဖိကထူၣ်ဖျဲးထီၣ်က့ၤလၢကုၢ်အလီၢ်လီၤန့ၣ်ဒီး အန့ၣ်မ့ၢ်ဒၣ်ပတၢ်ဖံးတၢ်မၤ မ့ၢ်ဒၣ်ကညီဖိအတၢ်ဖံးတၢ်မၤ လၢတၢ်န့ၣ်အဃိဒီး ပကဆၢလီၤခိၣ်ဒီးမၤသကိးဒီး ပကဘၣ်ဂဲၤလီၤဆူၣ်ဒီး ဂဲၤစံၢ်ဂဲၤကတိၤအါဒီး ဒီးဂဲၤကျဲးစၢးဆူၣ်ဒီးမၤဆူၣ်ဒီးန့ၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဒီးဟ့ၣ်ဂံၢ်ဟ့ၣ်ဘါလၢတကတီၢ်ညါအံၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.